ဂီၤနံၤဟါနၤလၢကိးဂၤဒဲးနီၤ, ဒီပုၢ်ဝဲၢ်သမူသကိးခဲလၢာ်, အခဲခဲအံၤန့ၣ် ယကတဲဘၣ်နၤ, ကဖးဒုးန့ၣ် ပျးနၤကသံၣ်ဖံးမဲၢ် လွံၢ်ခါယဲၢ်ခါကဒီးနီၤ. ကသံၣ်ဖံးမဲၢ်လွံၢ်ခါယဲၢ်ခါအံၤန့ၣ် ပဟံးန့ၢ်အီၤဖဲလဲၣ်န့ၣ် ပဟံးန့ၢ်အီၤလၢ ကသံၣ်သ့ၣ်ဝၣ်ဆဲလၢကညီကီၢ်စဲၣ် အလံာ်စီဆှံအပူၤနီၤ. ဒီးပှၤလၢဟ့ၣ်ကသံၣ်တဂၤအံၤအမံၤဟီန့ၣ် မ့ၢ်ဝဲမတၤလဲၣ်န့ၣ် မ့ၢ်ဝဲဒၣ် သရၣ်မုၣ်နီၢ်မုၢ်ကုၢ်နီၤ, အိၣ်ဟဲလၢ အအိၣ်ဝဲဒၣ်လၢ တီအူကီၢ်ရ့ၣ်နီၤ, သုးက့ခံတၢ်ပၢနီၤ. ဒီးအဝဲဒၣ် ဆ့မံတိာ်ကသံၣ်ဖိပှ့ၤလၢ အဝဲတဲပျးအီၤန့ၣ် မ့ၢ်ဝဲဒၣ်မနုၤလဲၣ်န့ၣ် နီၣ်ဂံၢ်တၢတခါန့ၣ် တၢ်ညိးထီၣ် တၢ်ဝ့ တၢ်ချံထီၣ်နီၤ. ခံခါတခါန့ၣ် ပှၤလၢအဒံၣ်ချံညိးထီၣ်ပှၤပိာ်ခွါအဂီၢ်, သၢခါတခါန့ၣ် ပှၤဟဲဖၢထီၣ်နီၤ, ပှၤပှံၢ်အပူၤကလံၤအိၣ်, ပှၤသးအပူၤထိးပှဲၤ, ပှၤသါတလၢသါဘၣ်နီၤ, ပှၤဟဲဖၢဆါ လွံၢ်ခါတခါန့ၣ် မဲာ်ချံဆါနီၤ, ပှၤမဲာ်ချံဆါ, ယဲၢ်ခါတခါန့ၣ် အကဲဝဲဆံၣ်ဆၢတၢ်ဆါ. အဃိန့ၣ် နီၣ်ဂံၢ်တၢနီၤ, တၢ်ညိးထီၣ်တၢ်ဝ့တၢ်ချံထီၣ်, နကဘၣ်မၤအီၤဒ်လဲၣ်န့ၣ်, မ့ၢ်နဟံးန့ၢ်ဝဲဒၣ်လၢ်ဖးဒ့အဂံၢ်န့ၣ်, မ့ၢ်ဝံၤန့ၣ်နကျ့ဖူလီၤ, ဒီးနတၢ်ညိးထီၣ် နတၢ်ဟဲချံထီၣ်သ့ၣ်တဖၣ်န့ၣ်န့ၣ်, အဝဲဒၣ်ကလီၤသံးဝဲလီၤနီၤ, နဘၣ်ကျ့ဖူကျ့ပဲလီၤ, ဖဲတၢ်ညိးထီၣ်တၢ်ချံထီၣ်အလီၢ်န့ၣ်မ့ၢ်နီၤ, ဝးတရံး ဒီးဘၣ်လိၣ်ဒီးလီၤသံးကဒါက့ၤဝဲလီၤတဲဝဲ. ခံခါတခါန့ၣ် ပှၤလၢဒံၣ်ချံညိးထီၣ်, အဝဲဒၣ်ကျ့လီၤလၢ်ဖးဒ့အဂံၢ်န့ၣ်, မ့ၢ်ဝံၤန့ၣ် ဖၢနုာ်လီၤအထံလၢလီခီဖးဒိၣ်အပူၤ, ဘျီနဘၣ်မၤယါလဲၣ်န့ၣ် နဘၣ်ဆူၣ်လီၤန့ၢ်ဒံၣ်ချံဒံၣ်ဘိန့ၣ်, တနံၤသၢဘျီ တဘျီန့ၣ်အမံးနံး 30, တဘျီန့ၣ်အမံးနံး 30 တုၤလၢနတၢ်ဆါဘျါန့ၣ် အဝဲအံၤပှၤလၢဒံၣ်ချံညိးထီၣ်, သၢခါတခါန့ၣ် ပှၤလၢဖၢထီၣ် ပှၤပှံၢ်ပူၤကလံၤအိၣ်, ပှၤသးပူၤထိးပှဲၤ ပှၤသးတလၢသးဘၣ် ပှၤဟဲဖၢဆါ, နဘၣ်မၤမနုၤဒ်လဲၣ်န့ၣ်, အဝဲအံၤန့ၣ် အဝဲကျ့လီၤန့ၢ်လၢ်ဖးဒ့အထံန့ၣ်, မ့ၢ်ဘျီဒီးဖၢနုာ်ဃုာ်ဒီးဟုထံ, နဘၣ်မၤအံသၣ်ထဲ, နဘၣ်မၤဃုာ်ဒီးအံသၣ်ယဲနီၤ, အံသၣ်န့ၣ် နဘၣ်မၤဃုာ်အီၤထဲ, နဘၣ်မၤထဲထံမိၢ်တြိၤအချံတဖျၢၣ်တဖျၢၣ်, ထဲန့ၣ်ဘၣ်လီၤနီၤ, မ့ၢ်ဝံၤန့ၣ် နအီၣ်တသီန့ၣ်ယဲၢ်ဘျီ, တုၤလၢနတၢ်ဆါဘျါန့ၣ်, အီၣ်ယၤန့ၣ် တသီန့ၣ်ယဲၢ်ဘျီ တုၤလၢနတၢ်ဆါဘျါတစု ဒီးလွံၢ်ခါတခါန့ၣ် ပှၤမဲာ်ချံဆါ, အဝဲန့ၣ် မၤညီနုၢ်ဝဲဒ်လဲၣ်နီၤ, မ့ၢ်နဆံးလီၤကသ့ၣ်ခီၣ်မဲာ်ဒိး အထံန့ၣ် လၢနမဲာ်ချံပူၤ, မ့ၢ်ဘျီန့ၣ် နအီၣ်ဃုာ်အီၤဒီး နအီၣ်ဃုာ်အထံန့ၣ်, အဝဲန့ၣ် နမဲာ်ချံဆါကဘျါဝဲဒၣ်လီၤတဲဝဲ, ပှၤမဲာ်ချံဆါနီၤ, ဆံးလီၤကသ့ၣ်ခီၣ်မဲာ်ဒိး အထံလၢနမဲာ်ချံအပူၤန့ၣ် မ့ၢ်ဝံၤလီၤန့ၣ် နအီၣ်ဃုာ် ကသ့ၣ်ခီၣ်မဲာ်ဒိးအထံခါန့ၣ် အဝဲန့ၣ် ဘၣ်လိၣ်ဒီးဘျါက့ၤဝဲဒၣ်လီၤနီၤ. နီၣ်ဂံၢ်ယဲၢ်ခါတခါန့ၣ် အဝဲကဲဝဲဆံၣ်ဆၢတၢ်ဆါနီၤ. အဝဲအံၤဟီဒ်န့ၣ် ဆံၣ်ဆၢတၢ်ဆါဟီဒ်န့ၣ် အဝဲတဲဝဲ နဘၣ်မၤယါလဲၣ်န့ၣ်, နမ့ၢ်အီကသ့ၣ်ခီၣ်မဲာ်ဒိး အထံထီဘိန့ၣ် နတၢ်ဆါန့ၣ် ကလီၤမၢ်ကွံာ်ဝဲဒၣ်န့ၣ်လီၤ. အီကသ့ၣ်ခီၣ်မဲာ်ဒိးအထံထီဘိန့ၣ် နတၢ်ဆါန့ၣ် ကလီၤမၢ်ကွံာ်ဝဲလီၤ. အဝဲဟီဒ်ဘၣ်ဃးလၢဆံၣ်ဆၢတၢ်ဆါနီၤ. အဃိန့ၣ် ဘၣ်ဃးလၢကသံၣ်ဖံးမဲာ်, ကသံၣ်ဖိပြံလွံၢ်ခါယဲၢ်ခါဒီးအိၣ်ပှဲၤလီၤ. ဒီးတၢ်လၢအလိၣ်အီၤန့ၣ် အိၣ်ဝဲဒၣ်ဖဲအံၤန့ၣ် အိၣ်ဝဲဒၣ်လၢ်ဖးဒ့တခါ, ဒီးကသ့ၣ်ခီၣ်မဲာ်ဒိးလီၤနီၤ, ခံခါလီၤနီၤ. အဃိန့ၣ် ဘၣ်ဃးလၢတၢ်ဆါတခါဒီး ကပာ်ပတုာ်ဖဲလီၤနီၤ. စံးဘျုးပှၤဒိကနၣ်ဖိ ပှၤဒိကနၣ်တၢ်ဖိသ့ၣ်တဖၣ်ကိးဂၤဒဲးနီၤ. မ်ယွၤဆိၣ်ဂ့ၤသု မၤန့ၢ်အီၤကဲပူၤဒုၣ်ပူၤဒါကိးဂၤဒဲးနီၤ. တၢ်ဘျုးလီၤ.